နံၤလၢအဂ့ၤ နံၤလၢအဂ့ၤ ဂီၤမီၢ်တကိး ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိး ဖိဒိၣ်ကၢ်လံၤ တဘျီကဒီး အဝဲဒၣ်တနံၤညါမုၢ်ဃုနံၤ, အဃိသတးန့ၣ် တၢ်တနံၤညါဃီဒီး ယတၢ် ဖုတၢ်ဒၣ်အိၣ်တစဲးဖိတလဲၤနီတပူၤဘၣ်. မ့ၢ်ခဲမဟါဒီး ယဆိကမိၣ်သးလၢယကလဲၤဃုအီၣ်ညၣ်လၢမုၢ်နၤခီ, ကိၢ်ညါတစဲးဖိဧါဒုးတသ့ၣ်ညါဘၣ်. ပှၤလၢမုၢ်ဆါခီ ခါဒုး ဃုအီၣ်တအဲၣ်ဘၣ်ဘၣ်နီၤ. လၢမုၢ်နၤခီဒီး ပကလဲၤစဲးအီၣ်တခွဲလၢညၣ်ပဲာ်ဧါ, မ့တမ့ၢ်ဘၣ် ပကဟးကျီအီၣ်ညၣ်လံၣ်ဧါ, မ့ၢ်ထံၣ်ဒ့ၣ်ဒီးအီၣ်ဒ့ၣ်နီၤ. လၢမုၢ်နၤခီကဘျၢၣ်အီၤဒီးသုညၣ်ဖိပရံတဒူၣ်န့ၣ် ဟဲက့ၤအီၣ်သ့က့ၤနီၤ, ပာ်နၢၤအုၣ်ထီၣ်တစဲးဖိ. အဝဲန့ၣ်မ့ၢ်တၢ်ကတိၤလၢတၢ်ချၢတစဲးဖိ, ဒီးယတၢ်ကစီၣ်တခါအံၤန့ၣ် အဝဲ ယဟံးန့ၢ်ဝဲဒၣ်လၢ မတ္တိဆိနီၤ, တၢ်ကစီၣ်တခါအံၤ တဲဝဲဒၣ်လၢ อุกอาจ แก๊งคนจีนขับเก๋งรุมทำร้ายสาวหลานตำรวจ อุ้มหายขาดการติดต่อเร่งค้นหาตัว 15 သီအံၤလီၤ. ပာ်လီၤဝဲဖဲ 8 နၣ်ရံၣ်လၢမုၢ်ဂီၤလံ. တဲဝဲဒၣ် တရူး လၢအဟဲအိၣ်လၢယိၤကီၢ် ပှၤတရူးဖိ လဲၤဖီၣ်ဆူၣ်ဝဲတၢ်ပိာ်မုၣ်တဂၤဒီး ဆှၢထီၣ်ဝဲဒၣ်လၢကါပူၤ ဒီးစံၣ်တီဝဲဒၣ်လီၤမၢ်ဝဲပံး အဝဲဒၣ်တၢ်ပိာ်မုၣ်တဂၤဃီဒီး အမ့ၢ်ဝဲဒၣ်ပၢၤကီၢ်တဂၤအဖိဒိၣ်မုၣ်ကဒီး, ဒီးတၢ်ဃုအီၤတဘၣ်ဒံးဘၣ်. မ့ၢ်ဂ့ၢ်ဒ်လဲၣ်တသ့ၣ်ညါဘၣ်, ကဘၣ်ဃးဒီး တၢ်လံၣ်တၢ်လီလၢ online ပတယာ်တဘၣ်ဘၣ်, နာ်က့ ပၢၤကီၢ်တသ့ၣ်ညါဝဲတၢ်နီတမံၤဘၣ်. ပှၤလၢအထံၣ်ဝဲဒၣ် တၢ်အိၣ်သးတၢ်မၤသးသ့ၣ်တဖၣ် မၤစၢၤတချုးကဲဘၣ် တၢ်ချ့တလၢၤ တၢ်န့ၣ် ပကလဲၤကွၢ်တၢ်ကစီၣ် မတ္တိဆိကွဲးဝဲဒၣ်နီၤ, အဝဲကဲ แก๊ง တၢ်လၢ แก๊ง န့ၣ် ပှၤတဖု ပှၤတကရၢလၢအိၣ်ဒီးအစိကမီၤတရူးလၢဟဲအိၣ်လၢ အဝဲဒၣ်ယိၤအကီၢ်ပူၤလၢအပာ်ထီၣ်သးလၢအဖှဲးသ့ၣ်တဖၣ် မၤသကိးတၢ်ဒီးပှၤယိၤဖိ ဒုးကဲထီၣ်သးလၢ แก๊ง လၢအအိၣ်ဒီးစိကမီၤ ဟးမၤတၢ်ကါန့ၣ်အိၣ်ဒီဒူၣ်, ဖီၣ်ကၠီခူသူၣ်ပှၤကညီဃ့အီၣ်ဝဲအခိၣ်ပှ့ၤ မ့တမ့ၢ်ဘၣ် မၤသံဝဲမၤတရီတပါဝဲအိၣ်ဒီဒူၣ်, တမ့ၢ်ထဲတရူးဘၣ် ကီၤလၤဝါနာ်က့ ကီၤလၤပှၤကီၢ်မုၢ်နုာ်ဖိနာ်က့လၢ ပီၣ်လဲၣ်တၢ်ပီၣ်လဲၣ်နံၤသ့ၣ်တဖၣ် ယိၤမးလဲၤမၤဟူးတဘူၣ်ဘၣ် တၢ်လီၢ်တၢ်ကျဲန့ၣ် အဝဲသ့ၣ်အိၣ်ဒီးတၢ်စိတၢ်ကမီၤ ဒီးအိၣ်ဒီးအ แก๊ง တဖှဲးတဖှဲးနီၤ. တၢ်ဆၢကတီၢ် 21 နၣ်ရံၣ် အဝဲဒၣ်န့ၣ် 9 နၣ်ရံၣ်အမံးနံး 30 နီၤ, 14 သီဖဲမနၤနီၤ, ပၢၤကီၢ်ခိၣ်အမံၤလၢ พัฒนา รอบรู้ တဂၤန့ၣ် ဘၣ်ဃးလၢပၢၤကီၢ်ခိၣ်ဖဲတၢ်လီၢ်ဖဲ นาจอมเทียน สัตหีบ ชลบุรี ဒီးလၢအဝဲဒၣ်ပီၣ်လဲၣ်နံၤကဒီး ယထံၣ်ယၤနီၤ, ဘၣ်တၢ်တၢၢ်အီၤလၢပှၤပိာ်မုၣ်တဂၤ အအိၣ်ဝဲဒၣ်လၢ apartment လၢတၢးအဖီခိၣ်န့ၣ်, ဒီးပှၤဟဲဖီၣ်န့ၢ်အီၤ, ဒီးပှၤကၠီထီၣ်လၢကါပူၤန့ၣ်လီၤ. အဝဲဒၣ်န့ၣ် တၢ်ကဲထီၣ်အသးန့ၣ် ပၢၤကီၢ်သ့ၣ်တဖၣ်လဲၤဝဲဒၣ်တထံၣ်ဃီ, လဲၤဝဲဒၣ်တထံၣ်ဃီဒီးကွၢ်ဝဲဒၣ်ပှၤသဝီဖိသ့ၣ်တဖၣ်ဟဲအိၣ်ဝဲဒၣ်ဒီဒူၣ်ဒီထၢဖဲပှၤတဂၤဒၢးမဲာ်ညါ, ဒီး check ဝဲဒၣ်လၢ CCTV န့ၣ် ထံၣ်ဝဲဒၣ်ကါ เก๋ง တခိၣ်, မီၣ်တကါချံးတခိၣ်, ချံးတမ့ၢ်ဘၣ် รถเก๋ง န့ၣ်နီၤ, အဝဲ ဟဲနီၣ်ဃီၤတထံၣ်ဃီဒီးတၢ်ပိာ်မုၣ်န့ၣ် စံၣ်လီၤဝဲဒၣ်ခံဂၤနီၤ, စံၣ်လီၤဝဲဒၣ်ခံဂၤဒီး ကိးဃီၤဝဲပှၤဟံၣ်ကစၢ်န့ၣ် ဟဲထီၣ်လၢတီၢ်ချၢဒီးဖီၣ်ဆူၣ်ဝဲဒီးဆှၢထီၣ်ဝဲလၢကါပူၤမၤဒၢၣ်ဝဲဒၣ်, မၢန့ၢ်ဆူၣ်ဝဲဒၣ်န့ၣ်လီၤ. တဲဝဲဒၣ် ပှၤအမံၤ တဲဝဲဒၣ်နီၤ အမံၤလၢ นางสาวสิรินภา နီၤ, สิรินภา အနံၣ်အိၣ် 24 နံၣ်, ပှၤဟံၣ်ကစၢ်ဖဲအငါအိၣ်ဒၢးဖဲန့ၣ်န့ၣ်, ဒီး ပှၤအၢဖိတဒူၣ်န့ၣ် ကၠီၣ်တဒၢထီၣ်လၢကါပူၤ မၤဆူၣ်မၤကၠီအီၤဒီး မၤဒၢၣ်အီၤဒ်သိးလၢမၤပျံၤမၤဖုးအီၤ, ပှၤထံၣ်သနာ်က့ပှၤမၤစၢၤတဘူၣ်ဘၣ် တဲဝဲဒၣ်နီၤ. ဒီးဖဲလၢအလဲၤထီၣ်လၢကါပူၤဂဲၤပျုၢ်ဂဲၤဆှး အဝဲနီၣ်ဘၣ်ဒံးအ โทรศัพท์ အ phone တဖျၢၣ်န့ၣ် ဆီၣ်ဝဲဆူအဖါတံၢ်လၢအကဲပၢၤကီၢ်အိၣ်န့ၣ် မၤစၢၤယၤက့ၤ ပှၤဖီၣ်ယၤယအိၣ်လၢကါပူၤနီၤ. တဘျီဃီဒီးပှၤသ့ဂၤ phone ဘၣ်ဒီး phone အစးယါဒီးလီၤမၢ်ကွံာ်ဝဲဒၣ်န့ၣ်လီၤ. ဒီး မ့မ့ၢ်လၢပှၤအမံၤလၢနီၢ်နထးတဂၤန့ၣ် အနံၣ် 28 နံၣ် ပှၤလၢအထံၣ်တၢ် ထံၣ်ထွဲတၢ် ပှၤအၢဖိဟဲဖီၣ်န့ၢ်ဝဲဒၣ်တၢ်ပိာ်မုၣ်ဖဲအဒၢးကပၤတဂၤန့ၣ် တဲဝဲဒၣ်ပှၤခဲလၢာ်ခဲဆ့န့ၣ် မ့ၢ်ဝဲပှၤတရူးမုၣ် ပာ်ဝဲအပိာ်ခွါခံဂၤ ပိာ်မုၣ်ခံဂၤ တဲဝဲဒၣ်နီၤ. ဟဲဒိးဝဲဒၣ် รถเก๋ง တခိၣ် ကါเก๋ง တခိၣ် ဒီးကိးထီၣ်ဝဲဒၣ် ပှၤလၢတၢ်ကိးပူၤတဂၤ ဟဲထီၣ်လၢတၢ်ချၢ ဘၣ်ဒီးတၢ်န့ၣ် ကဆဲးဖိအိၣ်ဝဲဆိ ဟဲထီၣ်လၢတၢ်ချၢတဝၣ်နုာ်လီၤဝဲက့ဘၣ်. တုၤလၢဟဲထီၣ်တဘျီဒီး ဝဲစံၣ်လီၤမၤဒၢၣ်ဝဲဒၣ်ဒီး ကၠီထီၣ်ဝဲဒၣ်လၢကါပူၤ ဒီးနီၢ်ပူၤဖျဲးကွံာ်ဝဲကါန့ၣ်လီၤ. တုၤခါအံၤတၢ်ပိာ်မုၣ်တဂၤန့ၣ် ပှၤတသ့ၣ်ညါလၢၤဘၣ် မ့ၢ်အလဲၤဖဲလဲၣ်က့ၤဖဲလဲၣ်, ပၢၤကီၢ်န့ၣ် ရၤလီၤတၢ်ကစီၣ်ဒိလီၤဝဲစဲးလၢတၢ်လီၢ်ကိးတီၤဒဲး လၢကလူၤဖီၣ်ဝဲကါတခိၣ်အံၤ အနၢ်ဘၢၣ်ဒုးတတဲဘၣ် ကွၢ်ဝဲတချုးဘၣ်, ပှၤထံၣ်ထွဲတၢ်တဂၤကွၢ်တချုးဘၣ်, ဒီးမ့ၢ်အလဲၤဖဲလဲၣ်က့ၤဖဲလဲၣ်န့ၣ် ပၢၤကီၢ်လူၤဝဲဒၣ်အဖၢမုၢ်န့ၣ်လီၤ. တၢ်ကဲထီၣ်သးလၢခူပူၤဝ့ၢ်ပူၤ, တၢ်အဂ့ၢ်ကဘၣ်အိၣ်ဝဲတမံၤမံၤ, မ့ၢ်တအိၣ်နီတမံၤဘၣ်, တၢ်ကမဲာ်မ့ၢ်တအိၣ်နီတမံၤဘၣ်န့ၣ် ပှၤကဟဲလွံၢ်ဂၤဒီး ပှၤသ့ၣ်ညါနတၢ်အိၣ်တၢ်ဆိးလီၢ်ဒီး ပှၤကကၠီထီၣ်နၤလၢကါပူၤဒုး တသ့ဘၣ်. တၢ်သးဆါကဘၣ်အိၣ်, မ့တမ့ၢ်ဘၣ်လၢတၢ်အဲၣ်အဃိဧါ, ကဘၣ်အိၣ်ဝဲတၢ်အသးနံၣ်အိၣ် 24 နံၣ်, ဘၣ်ဖဲဒိၣ်တၢ်ဂ့ၤပူၤလီၤ မုၣ်ကနီၤပူၤလီၤ. အဃိသတးန့ၣ် ပှၤတရူးလၢအဟဲအိၣ်လၢကီၢ်ကၠီၣ်တဲၣ်သ့ၣ်တဖၣ်န့ၣ် အကွဲယိၤမုၣ်နၤဧၢ ဒီပုၢ်ဝဲၢ်, ပကတဲနၤနီၤ, ကွဲယိၤမုၣ် ယတံၤသကိးလၢလဲၤအိၣ်လၢ hotel သ့ၣ်တဖၣ်န့ၣ် တရူးန့ၣ် ဟဲဟးအါအါဂီၢ်ဂီၢ်, ဟဲတုၤအိးထီၣ် hotel န့ၣ် အဝဲကွၢ်ထွဲ hotel ဒီး ကးပိာ်မုၣ်လီၤ. မၢပှၤဒုးနဲၣ်အီၤပိာ်မုၣ် မၢပှၤကိးနဲၣ်အီၤပိာ်မုၣ်လီၤ. ဒီးယတကိးဒီးသးတသ့ၣ်ညါဘၣ် ဘၣ်လဲၤကးလၢ အဝဲဒၣ်ပှၤ hotel အကစၢ်ဒီးပှၤမၤတၢ်ဖိလၢကါဃၢၤန့ၣ်, ဒီးအါတက့ၢ်န့ၣ် ဒ်သိးမးလၢလီၤဒိလၢပှၤပိာ်မုၣ်ပိာ်မၢၤတုၤလၢဟဲတုၤလၢယိၤကီၢ်, ဒီးအါတက့ၢ်လၢလူၤဃ့အဲၣ်ဒီးယိၤမုၣ်, တနီၤနီၤအဲၣ်ဒီးယိၤမုၣ်ဝံၤဆါလီၤအီၣ်က့ၤဝဲဒၣ် ဒီးအိၣ်စ့ၢ်ကီး အဝဲမ့ၢ်တၢ်လီၤပျံၤ, တရူးကီၢ်မ့ၢ်ထံကီၢ်လၢအဒိၣ်အလဲၢ်ဒီးပှၤထံဖိကီၢ်ဖိအါ, အဝဲသ့ၣ်ပာ်ဒိၣ်ဝဲဒၣ်အါတက့ၢ်လၢပိာ်ခွါ, အဃိသတးန့ၣ် တၢ်အဲၣ်တၢ်ကွံတၢ်ထီၣ်ပှၢ်လီၤဖးန့ၣ် ကီဒိၣ်မး ဃုအကူအနီၢ်ဒီမါဝၤန့ၣ် ကီဝဲဒၣ်ဒိၣ်မးလၢပှၤတရူးဖိ, ကဘၣ်လဲၤအဲၣ်က့ၤဝဲဒီးပှၤကလုာ်ကါဃၢၤလၢထံကီၢ်ကါဃၢၤန့ၣ် အါတက့ၢ်န့ၣ်လီၤ. အါတက့ၢ်ခါအံၤ ပှၤပိာ်မုၣ်လၢတရူးကီၢ်စ့ၢ်ကီး အဝဲဒၣ်ဖျီအသးဒီး ပကတဲမး robot, robot စက်ရုပ်ตุ๊กตา ဒ်သိးပှၤကညီအဝဲပှ့ၤဝဲဒၣ်ဒီး ဖျီအသး ပှၤပိာ်ခွါဒီးပှ့ၤမံ ပှ့ၤဒီးဒုးကဲထီၣ်ဝဲလၢကူလဲၤမၤတၢ်ဝံၤ ဟဲက့ၤမံဃုာ်အိၣ်ဃုာ်, ကၠီၣ်ထီၣ်မဲာ်သ့ကတိၤတၢ်သ့, သနာ်က့ နဘၣ်ဒုးအီလုၢ်ထံ နဘၣ်မၤကဆှဲကဆှီ အဝဲဒၣ်န့ၣ် ဟီၣ်ခိၣ်အတၢ်လဲၤထီၣ်လဲၤထီ ဒီးပှၤလၢအဃုမါတဘၣ်သ့ၣ်ဘၣ်ပှ့ၤဝဲဒ်န့ၣ် မ့မ့ၢ်ပှၤတရူးဖိသ့ၣ်တဖၣ်န့ၣ် အါတက့ၢ်န့ၣ် အဝဲဒၣ်တၢ်ဘၣ်ထွဲဘၣ်ဃးဒီးကီၢ်ကၠီၣ်တဲၣ်အါဒီး အဝဲဟဲထီၣ်ပှၢ်ဝဲဒၣ်လၢယိၤကီၢ်အါတက့ၢ်န့ၣ်လီၤ. တနီၤနီၤ ပှၤကၠီၣ်တဲၣ်မုၣ်ဖိသ့ၣ်တဖၣ် ဘၣ်သံဝဲဒၣ်လၢအဲၣ်ဝၤလၢတရူးဒီး ဘၣ်တၢ်မၤတရီတပါအီၤ ဒီးဘၣ်တၢ်ဆါလီၤတုၤလၢသံဒီးအိၣ်စ့ၢ်ကီး, တနီၤနီၤဘၣ်တၢ်လံၣ်တၢ်လီအီၤ, ဒီးမၤစ့ၢ်ကီးတၢ်ကမၣ်တပူၤဃီဒီးအဝၤဒီးအိၣ်စ့ၢ်ကီးဝဲဒၣ်န့ၣ်လီၤ. ပှၤတရူးပှၤခိၣ်နူာ်ဂ့ၤ, ခိၣ်နူာ်ဂ့ၤ, ပှၤအါပှၤဂီၢ်, အဃိသတးန့ၣ် အထံကီၢ်န့ၣ် ပၢတၢ်ဒီးဃံးက့ၤ ဘၣ်ဆၣ်သနာ်က့ခီဖျိလၢပှၤနီၣ်ဂံၢ်အါအဃိသတးန့ၣ် ခီဖျိဝဲတန့ၢ်စ့ၢ်ကီးဘၣ်. တၢ်ဂ့ၢ်ဝဲအံၤခီဒုး ကလဲၤသးဒ်လဲၣ်ပတသ့ၣ်ညါဘၣ်နီၤ, ဘၣ်မနုၤလဲၣ်တၢ်ကစီၣ်ကွဲးပှဲၤဒီး ယကတဲပှဲၤအံၤလီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.